ကဲ အဝဲအံၤ ပထံအိၣ်ထံက့ၤ တမၢနွံပီၢ်လီၤ. ထံတမၢနွံပီၢ်အံၤန့ၣ် လၢပသရၣ်မုၣ်တဂၤအဟံၣ်န့ၣ်ဒီး ပှၤဟဲထံၣ်တၢ်ဒုးအိၣ်တဘျုးဂၤက့ၤနီၤ သရၣ်မုၣ်, အဃိသတးဒီးန့ၣ်ဒီး ဆိကမိၣ်သးလၢပကပှ့ၤန့ၢ်က့ၤပှၤဘၣ်ကီဘၣ်ခဲသ့ၣ်တဖၣ်အဂုာ်သ့ၣ်ဂုာ်သး, တမၢနွံပီၢ်န့ၣ် ပပှ့ၤဟုသးကန့ၢ်ခံကဲလီၤ. ဝံၤဘျီန့ၣ် ဒ်မတၤဒ်လဲၣ်, ဒီးမိၢ်ဂံၢ်သၣ်လွံၢ် မိၢ်ဂံၢ်အဃ့ 4 ကံလိ, လီၤအိၣ်တခါဒံးဘၣ်ယၤ, အိၣ်ခံခါလီၤနီၤ. ပပှ့ၤတၢ်ကန့ၢ်က့ၤဝဲဒၣ်မိၢ်ဂံၢ်သၣ် ဒီးဟုသးထဲန့ၣ်လီၤ. အဝဲအံၤလၢပသရၣ်မုၣ်ပဘၣ်ကွၢ်ထွဲက့ၤဝဲဒၣ်ပှၤ ထံတၢ်ဒုးသ့ၣ်တဖၣ်, နီၢ်ကီၢ်လၢဒၢးန့ၣ် ပအိၣ်တဘျုးဂၤညါ နီၢ်ကီၢ်တၢ်ထံအိၣ်တ့ၢ်တဂၤအံၤနီၤ ထံအိၣ်တ့ၢ်တမီၢ်အံၤလီၤ. တနံၤညါတၢ်မၤစၢၤန့ၣ် ထံအိၣ် 2200 မၢလီၤ. 2200 မၢဒီးလၢအံၤ လၢထံထဲအံၤလီၤနီၤ, 2200 မၢတပီၢ်ဝံသးစူၤ, ကဲ တမၢနွံပီၢ်ဖီၣ်န့ၣ်, ဃုပီၢ်ဖီၣ် ထံအိၣ်တ့ၢ် 20 ဒံးဧါ, အိၣ်တ့ၢ် 20 ဒီးပှ့ၤမတၤဒ်န့ၣ်လီၤ အိၣ်တ့ၢ် 20 ဒံး, ကွၢ်လၢနၤ 20 မၤဝဲန့ၣ် ပှၤဟံးအတၢ်ကၢမၤဘူၣ် မၤအ့ဘျီ အ့ဘျီ မ့ၢ်အီၣ်တဲဘၣ်ပှ့ၤအီၤ, ဖဲအါထီၣ်ဖဲဆိကမိၣ်ဒီး, ကဲ မ့ၢ်ကအိၣ်တ့ၢ်က့ၤ 20 ဒီး ပကမၤကညီဆိကမိၣ်န့ၣ်, မ့ၢ်မ့ၢ်မ့ၢ်, မ့ၢ်မ့ၢ်မ့ၢ် ကွၢ် န့ၣ်ဒီးလၢနီၢ်တၢၤတဘ့ၣ်ဒံးဒီး န့ၣ်ဒီးလၢနလီၤအံၤ, နီၢ်ဒံးဧါ, လီၤနုာ်ခီတဲဝဲဒၣ်, ကဲ ပစ့တနံၤညါအံၤ 2200 မၢတပီၢ်ဒီး လွဲၢ်တဒၣ်ပှၤလၢာ်လံ, ကဲဘံ, တမၢဒီးနွံပီၢ်, တၢ်တခါအံၤလၢပှၤစံၣ်တၢ်ဒုးသ့ၣ်တဖၣ်အဂီၢ် လၢအဟဲအိၣ်လၢပှၤသရၣ်မုၣ်အဒၢးန့ၣ်လီၤ. ကဲ တမၢနွံပီၢ် ဆဲကစၢ်ဧၢ, လၢဂၤဃီ, မ့ၢ်ဖုလဲၣ်ဂၤလဲၣ် ယတဘၣ်ဂၤ, ကဲ သရၣ်မုၣ်ဧၢ, ဝံၤလံ, တနံၤညါအံၤ ကဲ, ပစံးဘျုးစံးဖှိၣ်က့ၤ အဝဲဒၣ် ပဒီပုၢ်ဒီဝဲၢ်လၢကီၢ်အမဲရကၤ, ပဒီပုၢ်ဒီဝဲၢ်လၢကီၢ်ကၠီၣ်တဲၣ်သ့ၣ်တဖၣ်, ဝံၤဘျီန့ၣ်ဒီး သရၣ်ဒံၣ်နိဒီးဖိခု, ဝံၤဘျီယနီၢ်ကစၢ်စံးဘျုးခံမၢက့ၤ လၢတၢ်ဖံးစၢၤမၤစၢၤ တနံၤညါအံၤန့ၣ်လီၤ. ပစ့လၢာ်န့ၢ်ပှၤထဲထဲလီၤနီၤ. ကဲ တၢ်ဘျုးဒိၣ်မးလီၤ. ကဲ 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 ဒီပုၢ်ဒီဝဲၢ် အဝဲအံၤမ့ၢ်ဝဲဒၣ် တၢ်အီၣ်တၢ်အီလၢပစ့အိၣ်တ့ၢ်က့ၤတနီၤသ့ၣ်တဖၣ်န့ၣ် ပပှ့ၤန့ၢ်ဝဲဒၣ် ပှၤလၢအဟဲစံၣ်တၢ်ဒုးသ့ၣ်တဖၣ်အတၢ်အီၣ်တၢ်အီတနီၤ လၢပသရၣ်မုၣ်ဖဲနူဘိအဒၢး, အဃိသတးဒီးန့ၣ် အနီၢ်ကီၢ်တၢ်အီၣ်န့ၣ် ဘၣ်ဒီးပှၤသုးဖိတၢ်တနီၤလၢပကမၤန့ၢ်အီၤတၢ်အီၣ်လၢ အဝဲဒၣ်လၢ ခဲဂီၤခဲမဟါသ့ၣ်တဖၣ်အဂီၢ်, အဃိသတးဒီးန့ၣ် ပကၠီလီၤလံဒီး ဆိကမိၣ် ပမၤလိာ်ညီတပူၤဃီကကန့ၣ်န့ၣ် ပစ့အိၣ်တ့ၢ်စှၤကဲးဖိ, အနီၢ်ကီၢ်န့ၣ်ဒုး ပဘၣ်သးမၤစၢၤအါဒံး တၢ်လၢပှၤ ဃ့တၢ်ဒုးကန့ၣ် ပတဲတဘၣ်ဘၣ် ကဘၣ်အိၣ်ဝဲပှဲၤသီလဲၣ်, အဃိသတးဒီး ဘုဘ့ၣ်ဘုသးတၢ် ခံတဲလီၤ မ့ၢ်တဲလိၤလိၤ, ဒီးတၢ်အီၣ်ဂုၤဂၤသ့ၣ်တဖၣ်တစဲးတမှဲၤလီၤ. အဃိန့ၣ်ဒီး ကတူၢ်ဒၣ်တတဲာ်တတီလီၤ ယဆိကမိၣ်, အဃိသတးဒီးန့ၣ် တမံၤတလါဂ့ၤ အဝဲမ့ၢ်ဝဲဒၣ်ပပျးက့ၤဒီပုၢ်ဒီဝဲၢ်တဖၣ်တၢ်အုၣ်သး, ပှၤလၢအစံၣ်တၢ်ဒုးန့ၣ် ဒုးနီၢ်ကီၢ်တမ့ၢ်အိၣ်ပှဲၤဘၣ်, လၢပသရၣ်မုၣ်ဒၢးန့ၣ် အိၣ်အါန့ၢ်ဒံး, အဝဲ လဲၤဘါယွၤ, တနီၤန့ၣ်လဲၤဘါယွၤ, အဃိသတးဒီးန့ၣ် အိၣ်ဒၣ်ပှဲၤအံၤလီၤ. မ့မ့ၢ်ပှၤစံၣ်တၢ်ဒုးအကျၢၤန့ၣ် အိၣ်လိၣ်အဝဲဒၣ် လၢ Anglican အသရိာ် တၢ်တခါန့ၣ် လဲၤဝဲနုာ်တညီဘၣ်, အိၣ်ဒီးယိၤပှၤဘၣ်မူဘၣ်ဒါသ့ၣ်တဖၣ်အိၣ်ခိးတၢ်ရၤမး, အဃိသတးဒီးန့ၣ်ဒီး မၤတဘၣ်ဘၣ်, တၢ်မၤစၢၤလၢန့ၣ်တပၤဒ်ထံၣ်ပှၤလဲၤမၤစၢၤအိၣ်ဒီးဒူၣ်က့ၤ, အဃိန့ၣ်ဒီး ယဆိကမိၣ်သးလၢသရၣ်မုၣ်အဒၢးဒီးပှၤ ယဆိကမိၣ်သးလၢပှၤမၤစၢၤတအိၣ်ဘၣ်, အဃိသတးဒီးန့ၣ်ဒီး အဝဲ ကဘၣ်မၤတရံးဝဲဒၣ်မး လၢကျိၣ်စ့သ့ၣ်တဖၣ်လၢတမူကျါတကီၢ်ကျါတနီၤဒီး သ့သ့ဘၣ်ဘၣ်က့ၤလီၤ. အဃိသတးန့ၣ်ဒီး စ့အိၣ်တ့ၢ်က့ၤ မ့ၢ်ကီးမ့ၢ်တမၢဘျဲၣ်ဧါဘၣ်ယၤ, ပလဲၤပှ့ၤက့ၤဝဲဒၣ် ဟုသး ဒီးမိၢ်ဂံၢ်သၣ်သ့ၣ်တဖၣ်န့ၣ်လီၤ. ကဲ အဝဲပကမၤကတၢၢ်ကညီပတၢ်ဂီၤမူသ့ၣ်တဖၣ်အံၤ ထဲထဲအံၤလီၤ. ပကတဲညီတၢ်ဘျုးဒ်ဧါ ယကိးထီၣ်တၢခံတၢနီၤ. ကဲ တၢခံတၢ တၢ်ဘျုး ကဲ ထဲအံၤလီၤ ထဲအံၤလီၤ.